မဆါ January လါထီၣ် 27 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ်ကီၢ်ကရ့ၣ်အဝ့ၢ် သုးမီၤစိရိၤပှၤသုးဖိသ့ၣ်တဖၣ် January လါထီၣ် 26 သီ ဂီၤခီအနၣ်ရံၣ် 10 25 မံးနံးဒီး တုၤလၢမုၢ်နၤခီ 9 နၣ်ရံၣ်ဆၢကတီၢ် ခးလီၤဒၣ်လၢကျိဖးဒိၣ် ဒီး howitzer ကျိဖးဒိၣ်သ့ၣ်တဖၣ်အအိၣ်န့ၣ်လီၤ. လၢမဆါ January လါထီၣ် 27 သီ ဂီၤခီ 1 နၣ်ရံၣ် မံးနံး 30 ဆၢကတီၢ်စးထီၣ်ဝဲဒီး တုၤလၢဂီၤခီ 7 နၣ်ရံၣ်ဆၢကတီၢ် သုးမီၤစိရိၤအဝၤထွဲကဘီယူၤခံစိလၢကီၢ်ကရ့ၣ်အဝ့ၢ်ဖီခိၣ် ဟဲတ့ၢ်လီၤဝဲ 60 မမ မ့ၣ်ပိၢ် 81 မမ မ့ၣ်ပိၢ်သ့ၣ်တဖၣ်အအိၣ်န့ၣ်လီၤ. January လါထီၣ် 22 သီဒီးတုၤလၢ 26 သီအနံၤ 5 သီအတီၢ်ပူၤ သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ကီၢ်ကရ့ၣ်အဝ့ၢ်ဖီခိၣ် ဝၤအိၣ်တၢ်ဖိသ့ၣ်တဖၣ် ဖီၣ်ဝဲဒီးမဲဝဲအတၢ်လဲၤထီၣ်လၢ ကၠါဖၠူၣ်သုးကျိၤပှၤသုးဖိ ဟံးန့ၢ်တၢ်ဘံၣ်ဘၢတၢ်လီၢ်ကဝီၤတခီပၤအဃိ တၢ်ဒုးကဲထီၣ်အိၣ်န့ၣ်လီၤ. တၢ်ဒုးအတီၢ်ပူၤ သုးမီၤစိရိၤပှၤသုးဖိသံကွံာ် 15 ဂၤ ဘၣ်ဒိဘၣ်ထံးအဂၤ 10 န့ၣ်လီၤ. KNLA ပာ်ဖှိၣ်ပှၤသုးဖိတခီပၤလီၤတၢ်ဒုးတဂၤန့ၣ်လီၤ. တၢ်ဒုးအတီၢ်ပူၤ သုးမီၤစိရိၤပှၤသုးဖိဘၣ်ဒိဘၣ်ထံးအသံအါအဃိ တ့ၢ်လီၤမ့ၣ်ပိၢ်လၢကဘီယူၤ ခးလီၤဒၣ်လၢကျိဖးဒိၣ်သ့ၣ်တဖၣ်ဒီးဟံၣ်သ့ၣ်တဖၣ်ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. လီၢ်ကဝီၤဝၤအိၣ်တၢ်ဖိသ့ၣ်တဖၣ်န့ၣ် မံနၢ်ဟူတၢ်ကစီၣ်တခါမ့ၢ်တခါ ကဘၣ်ဆဲးကျိးဝဲလၢ KNLA ပာ်ဖှိၣ်အပှၤသုးဖိသ့ၣ်တဖၣ်အအိၣ် ကဘၣ်သံကွၢ်ဝဲဝံၤမး ကဘၣ်ဟဲက့ၤဝဲနုာ်လၢဝ့ၢ်အကိးညါပူၤဒီး မ့ၢ်တနၢ်ဟူ မ့ၢ်တဃုသ့ၣ်ညါဝဲလၢ KNLA ပာ်ဖှိၣ်အပှၤသုးဖိသ့ၣ်တဖၣ်အအိၣ်န့ၣ် ဘၣ်သုဟဲက့ၤဝဲနုာ်လၢဝ့ၢ်ကိးညါပူၤတဂ့ၤဘၣ်ဒီး ခဲအံၤဆၢကတီၢ်န့ၣ် အိၣ်လၢတၢ်ဘံၣ်ဘၢတၢ်လီၢ်ကဝီၤအကိးညါပူၤန့ၣ် ကၠါဖၠူၣ်သုးကျိၤပှၤသုးဖိအတၢ်ဟ့ၣ်အီၤတၢ်ပလီၢ်အိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢရခၢၣ်ကီၢ်စဲၣ် အမံၤပိၢ်ကီၢ်ဆၣ် January လါထီၣ် 26 သီ ဂီၤခီအဆၢကတီၢ် မံၤပိၢ်ကီၢ်ဆၣ် သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢ ယွင်ချၢဘျူးဟးတၢ်လူၢ်ခိၣ်တၢ်လီၢ်ကဝီၤတတီၤန့ၣ် AA ပှၤသုးဖိသ့ၣ်တဖၣ်ဒုးဝဲမၤန့ၢ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ် ယွင်ချၢဘျူးဟးတၢ်လူၢ်ခိၣ်အကပိာ်ကပၤ သုးတၢ်လီၢ်ကဝီၤ ခးဆဲးလီၤတၢ်လၢ 120 မမ howitzer ကျိဖးဒိၣ်သ့ၣ်တဖၣ်ဒီး သုးတၢ်လီၢ်ကဝီၤကိးညါပူၤ တၢ်စုတၢ်ကဝဲၤသ့ၣ်တဖၣ်န့ၣ် ဒွဲၣ်အူတီၢ်ဝဲလၢမ့ၣ်အူခဲလၢာ်ဒီး ပာ်တီဝဲအသုးဘျူးဟးတၢ်လီၢ်ကဝီၤဒီး သုးမီၤစိရိၤပှၤသုးဖိဒိးထီၣ်ဝဲဒၣ် ကဘီခံစိ ထီၣ်ထီၣ်ဃ့ၢ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. AA ပှၤသုးဖိသ့ၣ်တဖၣ် သုးမီၤစိရိၤပှၤသုးဖိလၢထီၣ်ထီၣ်ဃ့ၢ်သ့ၣ်တဖၣ်န့ၣ် လူၤဒုးဝဲဒီး ကဘီဖီခိၣ်သုးမီၤစိရိၤပှၤသုးဖိသ့ၣ်တဖၣ် ဘၣ်ဒိဘၣ်ထံးအသံအိၣ်န့ၣ်လီၤ. ရခၢၣ်ကီၢ်စဲၣ်, ကၠီတီၢ်ကီၢ်ဆၣ်, မၠၣ်အူကီၢ်ဆၣ်, မ့ၢ်ဘၠါကီၢ်ဆၣ်, ရသေ့တောင်ကီၢ်ဆၣ်ဒီး ယဲၢ်မၠဲကီၢ်ဆၣ်လီၢ်ကဝီၤအကိးညါပူၤ အခဲအံၤအသီအဆၢကတီၢ်န့ၣ် ရခၢၣ်အသုးမုၢ် AA ဒီးသုးမီၤစိရိၤပှၤသုးဖိကဆူးတၢ်ဒုးဆူၣ်အိၣ်အဖၢမုၢ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢယိၤကီၢ်စဲၣ် စးကဆီတခီပၤ စံၣ်ကီၢ်ဆၣ် ခမရ 424 အပှၤသုးဖိတၢ်လီၢ်ကဝီၤန့ၣ် January လါထီၣ် 26 သီအနံၤ PNLA ပှၤသုးဖိဟံးန့ၢ်တၢ်ဘံၣ်ဘၢ အဆၢကတီၢ် ဝၤနုာ်ဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤအခမရ 424 သုးတၢ်လီၢ်ကဝီၤ မၤန့ၢ်ဝဲဝံၤအလီၢ်ခံ မၤန့ၢ်ဝဲတၢ်စုတၢ်ကဝဲၤသ့ၣ်တဖၣ်အိၣ်အါမးန့ၣ်လီၤ. တကးဒံးဘၣ် January လါထီၣ် 26 သီ မုၢ်ဃ့ၢ်လီၤ 12 နၣ်ရံၣ် မံးနံး 50 ဆၢကတီၢ် သုးမီၤစိရိၤအပှၤသုးဖိဒီး နေဝင်းထွန်း တီခိၣ်ရိၣ်မဲဝဲ သုးမီၤစိရိၤအသုးအဖီလာ် PNO အပှၤသုးဖိသ့ၣ်တဖၣ် အသုးကျိၤ 150 ဟဲထီၣ်ဝဲလၢ စံၣ်ကီၢ်ဆၣ် လွဲၢ်ဒွဲအသဝီအကပၤအဃိ ပအါအကလုာ်တၢ်ပူၤဖျဲးအသုးမုၢ် PNLA အပှၤသုးဖိအတၢ်ဒုးအီၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးကဲထီၣ်တၢ်လီၢ်ကဝီၤ ကိးညါပူၤန့ၣ် PNLA ပှၤသုးဖိသ့ၣ်တဖၣ်ထံၣ်န့ၢ်ဝဲဒၣ် PNO ဘံၣ်ဘၢအပှၤသုးဖိအစိၤတစိၤဒီးကျိတခိၣ်အိၣ်ပသ့ၣ်ညါဘၣ်န့ၣ်လီၤ. တအါ ပအါအကလုာ်တၢ်ပူၤဖျဲးအသုးမုၢ် PNLA အပှၤသုးဖိသ့ၣ်တဖၣ်န့ၣ် ပအါအကလုာ်ကဒဲကဒဲတအဲၣ်ဒိးဒုးဝဲဘၣ်ဒီး အဝဲသ့ၣ် တဲဝဲလၢ PNO ပှၤသုးဖိသ့ၣ်တဖၣ် ဘၣ်သုပိာ်လီၤအခံဒီး သုးမီၤစိရိၤပှၤသုးဖိတဂ့ၤန့ၣ် ဟ့ၣ်ဝဲတၢ်ပလီၢ်အဘျီဘျီဘၣ်ဆၣ်သနာ်က့ PNO ပှၤသုးဖိတခီပၤတကနၣ်ဝဲဘၣ်အဃိ အဝဲသ့ၣ်ဟဲထီၣ်ပိာ်သုးမီၤစိရိၤပှၤသုးဖိသ့ၣ်တဖၣ်အခံအဃိ ဘၣ်တၢ်ဒုးအီၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢပကိကီၢ်ဒိၣ် ချၢၣ်လွံၢ်ထူၣ်ကီၢ်ရ့ၣ် လဲၣ်ဒိၣ်ကီၢ်ဆၣ် ဇန်နဝါရီလါထီၣ်သီ 20 ဂီၤခီ 8 နၣ်ရံၣ် 12 မံးနံးဆၢကတီၢ် အနၢ်ပီၣ်အသဝီ ဝၤဃ့ၢ်မှံဟးဖျိး 17 ဂၤ အမံၤမ့ၢ် အူမံအၣ်, အူတ့ၣ်စိ, အူကိၣ်ဖျိ, အူထွန်းကြည်, ဒေါ်စန်းတင်, ဒေါ်ရွှေအိ, ဒေါ်ခင်ဌေး, ဒေါ်သန်းဦး, မအေးသိန်းဦး, မထထနွယ်, ဒေါ်ပေါရီ, မမြစံပယ်, မနှင်းသက်ခိုင်, ဦးအောင်ဝင်း, ကို ချစ်ပြည့်စုံ, ဒေါ်သင်းသင်း, မောင်စန်းလင်း အဝဲသ့ၣ် 17 ဂၤန့ၣ် ကဟဲက့ၤဟံးန့ၢ်တၢ်အီၣ်တၢ်အီလၢသဝီကိးညါပူၤ ဟဲက့ၤဝဲဆၢကတီၢ်သုးမီၤစိရိၤပှၤသုးဖိအတၢ်ဖီၣ်ဒီး အဂၤန့ၣ်ပျၢ်လီၤကွံာ်ဝဲဝံၤလံဒီး ဒေါ်သင်းသင်းဒီးအဖိခွါ မောင်စန်းလင်း ခံဂၤန့ၣ်န့ၣ် ဖီၣ်တဃာ်ဝဲဖဲမုၢ်အိၣ်ပသ့ၣ်ညါဘၣ်န့ၣ်လီၤ. ဇန်နဝါရီလါထီၣ် 25 သီ မုၢ်နၤခီအနၣ်ရံၣ် 10 ဆၢကတီၢ် သုးမီၤစိရိၤအသုး ခမရ 307 သုးရ့ၣ်အပှၤသုးဖိသ့ၣ်တဖၣ်လၢ ချောင်းဆိုးအသဝီကိးညါပူၤ ခးလီၤတၢ်လၢကျိဖးဒိၣ်အဖျၢၣ် 30 ဒီး ချောင်းဆိုးအသဝီဖိ ဦးတင့်ဝင်း, ဦးကျော်ဝင်း, ဦးအောင်နိုင်ဝင်း, ဦးစိုးတင်, ဦးသန်းလွင်, ဦးဇော်ကြီး, မနွဲ့မညါစံ, ကိုမင်းမင်း, မဌေး, ဦးစိုးလွင်, ကိုစိုးသင်း, ကိုမောင်မြင့်, ကိုသန်းဝင်း, မောင်ကြီး, မတင့်ညို အဟံၣ်ခဲလၢာ်ခဲဆ့ 16 ဖျၢၣ် မ့ၣ်အူအီၣ်ဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤတၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ရွှေဘိုကီၢ်ဆၣ် ညောင်ကိုင်း သုးမီၤစိရိၤအတၢ်မဲာ်ချံအသဝီ သုးမီၤစိရိၤအတၢ်မဲာ်ချံအပှၤသုးဖိအိၣ်ဝဲလၢ သီခါဖၠၣ်တၢ်လီၢ်ကဝီၤကိးညါပူၤ ဇန်နဝါရီလါထီၣ် 26 သီ ဂီၤခီ 11 နၣ်ရံၣ် 35 မံးနံးဆၢကတီၢ် ဘၣ်တၢ်လဲၤတ့ၢ်လီၤမ့ၣ်ပိၢ်လၢ drone 60 မမ မ့ၣ်ပိၢ်လွံၢ်ဖျၢၣ်ဒီး သုးမီၤစိရိၤပှၤသုးဖိအတၢ်မဲာ်ချံဘၣ်ဒိဘၣ်ထံးအသံအိၣ်န့ၣ်လီၤ. တၢ်ဒုးတဘျီအံၤ ပဖိ Solar Freedom Force အပှၤသုးဖိ အယၤဒီး Rocket LPDF ပျောက်ကျားပှၤသုးဖိဒီး မဲကၠ့တကိၣ် ပျောက်ကျားပှၤသုးဖိ ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤတၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ပူတလ့ၣ်ကီၢ်ဆၣ် ကူရီအသဝီ သုးမီၤစိရိၤအတၢ်မဲာ်ချံ အပှၤသုးဖိအိၣ်တၢ်လီၢ်ကဝီၤန့ၣ် ဇန်နဝါရီလါထီၣ် 26 သီအနံၤ PDF ပာ်ဖှိၣ်အပှၤသုးဖိသ့ၣ်တဖၣ် ဝၤနုာ်ဒုးဝဲဒီး သုးမီၤစိရိၤအပှၤသုးဖိတခီပၤအလီၢ်အလၤအိၣ်တဂၤဒီး အပှၤသုးဖိသံခဲလၢာ်ခဲဆ့ လွံၢ်ဂၤဒီး အဝဲသ့ၣ် ခးဝဲ sniper တၢ်လီၢ်ကဝီၤ bunker န့ၣ် PDF ပာ်ဖှိၣ်အပှၤသုးဖိသ့ၣ်တဖၣ် ဒွဲၣ်အူကွံာ်ဝဲလၢမ့ၣ်အူန့ၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ မီၣ်ယွၤကီၢ်ရ့ၣ် BOB သုးရ့ၣ် 20 ပှၤသုးဖိ ပူတလ့ၣ်ကီၢ်ဆၣ် ပကဖ ပှၤသုးဖိ ပူတလ့ၣ်ကီၢ်ဆၣ် အမၣ်သ့ local PDF ပှၤသုးဖိဒီးလီၢ်ကဝီၤ ကျိဖးဒိၣ်ဖုကရၢအပှၤသုးဖိပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ်လၢ ဇန်နဝါရီလါထီၣ် 26 သီအနံၤ သုးမီၤစိရိၤပှၤသုးဖိဖီၣ်လီၤဆူသံအိၣ် 83 ဂၤ ဘၣ်တၢ်ဖီၣ်န့ၢ်အီၤအကဲအိၣ်ဃိးဂၤဒီး ERO ဒီး PDF ပှၤသုးဖိတခီပၤလီၤတၢ်ဒုးလၢ ကညီကီၢ်စဲၣ် ကီၢ်ကရ့ၣ်ကီၢ်ဆၣ်ကိးညါပူၤတဂၤဒီး စကဲၣ်ကီၢ်ဒိၣ် ကၢဘျုးကီၢ်ဆၣ်ကိးညါပူၤယဲၢ်ဂၤ ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်အံၤလီၤ. တၢ်ဘျုး.